လၢအဂ့ၤ တဘျီကဒီး ဂီၤမီတကိးဒီပုၢ်ဒီဝဲၢ် ကညီဖိခဲလၢာ်ခဲဆ့သ့ၣ်တဖၣ် လၢအမ့ၢ်မုာ်ဒီးမုာ်, အမ့ၢ်ခွါဒီးခွါသ့ၣ်တဖၣ် ယကတဲမၤကၢ်န့ၣ် ဘၣ်မတၤဒ်လဲၣ်, ကၠီတဲကဝဲ ทักทาย နီၤ အခီပညီတူၢ်လိာ်ခီၣ်ဆၢ ပှၤလၢဒ်န့ၣ်သ့ၣ်တဖၣ်နီၤ. တၢ်ကစီၣ်တနံၤညါအံၤခီန့ၣ် ယအဲၣ်ဒိးပာ်ဖျါထီၣ် တၢ်ကစီၣ်သန့ဒ်ယတတဲဘၣ် ကိးသန့ဒီးဃၣ်ဃၣ် လၢ live ပူၤ လၢ TikTok အပူၤ လၢ reel အပူၤ ဖျါထီၣ်လၢတၢ်ကစီၣ်သန့ ဖျါထီၣ်ခဲလၢာ်ခဲဆ့လီၤ. ယကတဲမးခိၣ်တီယါန့ၣ် ကီၢ်ကၠီၣ်တဲၣ်သးခု, ကီၢ်ကၠီၣ်တဲၣ်မုၢ်လၢ်သးခုဝဲဒၣ်လၢ တၢ်အဲၣ်အဖီခိၣ်, တၢ်အဲၣ်အဖီခိၣ်န့ၣ်မ့ၢ်တၢ်မတၤဒ်လဲၣ်. တၢ်ကၠီမကၢၤ အထံကီၢ်အတၢ်ဘျၢဘၣ်ဃးလၢတၢ်ဘၣ်ကၠီမကၢၤန့ၣ် ဘၣ်တၢ်သိၣ်တၢ်သီဒီး အဝဲသ့ၣ်လဲၤဆဲးလီၤဝဲမံၤလၢရူၢ်လၢတ့ဒီး ပျၢ်လီၤဝဲသူၣ်ခုသးခု မုၢ်လၢ်သးခုဒိၣ်မးလီၤ. လၢအကျါန့ၣ် အိၣ်စ့ၢ်ကီးဒီးကီၢ်ခိၣ်လီၢ်လံၤတဂၤလၢအမံၤလၢ เศรษฐา ทวีสิน န့ၣ် အဝဲလဲၤသူၣ်ဖှံသးညီဃုာ်ဒီး ပှၤလၢအမၤမူးသးဖှံသ့ၣ်တဖၣ်န့ၣ် အဝဲဒၣ်မ့ၢ်တၢ်ကစီၣ်မး ကတဲမၤယါန့ၣ် နာ်က့ဒီး တကုလီၤ ယကတဲတကုလီၤ ယကပဲာ်ထံနီၤဖးလၢအါလီၤ. တၢ်ထိၣ်သတြီၤန့ၣ်မ့ၢ်ဝဲတနံၤညါအံၤ ပကတဲမးတနံၤညါအံၤ မ့ၢ်ပှဲၤနံၤပှဲၤသီလံလဲၣ် လၢအလါလံဧါ ပတတဲဘၣ်နီၤ. ဘၣ်ဆၣ်သနာ်က့ တနံၤညါအံၤ အခီပညီဒီပုၢ်ဝဲၢ် နၢ်ပၢၢ်ဝဲလီၤ ယဆိကမိၣ်နီၤ. တနံၤညါအံၤ ကီၢ်ကၠီၣ်တဲၣ် မုၢ်လၢ်သးခု အမဲရကၤသးအုး ပှဲၤန့ၣ်လီၤ. တၢ်ကစီၣ် တၢ်ပဲာ်ထံနီၤဖးခိၣ်တီမ့ၢ်ဒၣ်တၢ်ပှဲၤန့ၣ် ဘၣ်မတၤဒုးလဲၣ် ကီၢ်ကၠီၣ်တဲၣ်န့ၣ် အိၣ်ခိးဝဲတၢ်ခွဲးတၢ်ယာ် တၢ်တဟ့ၣ်အခွဲးဘၣ် မၤခူသူၣ်မၤခူလံာ် တသ့တဘၣ်ဘၣ် တုၤလၢဃ့တီၣ်ထီၣ် ဃ့တီၣ်ထီၣ် ဃ့တီၣ်ထီၣ် တုၤဝဲလၢ ပကတဲဒ်လဲၣ် Move Forward Party အတၢ်ရဲၣ်တၢ်ကျဲၤန့ၣ် တီၣ်ထီၣ်ဝဲဒၣ်လၢ ဘျီၣ်ဝါအဘျီၣ်ဒိၣ်ပူၤဒီး ဆီၣ်သနံးဝဲဒၣ် တၢ်သိၣ်တၢ်သီ ယကွၢ်က့ၤအခီၣ်ထံး ခိၣ်နၢ်သ့ၣ်တဖၣ်မ့ၢ်တၢ်ထံၣ်လၢအထီအိၣ်ဒီးတၢ်ထံၣ်လၢအဂ့ၤလီၤ. အဝဲလဲၤမၤဖျိတၢ်သိၣ်တၢ်သီတခါအံၤ နာ်က့ခီဒီး ယနၢ်ပၢၢ်လၢအဝဲဒၣ်အဲၣ်ဒိးဟံးဝဲပှၤ တသနၢၣ်ဒီးအသး အတၢ်ဆိကမိၣ် အဲၣ်ဒိးမၤနၢၤဝဲအတၢ်ထံၣ် ဒီးအတၢ်အဲၣ် ဒ်သိးကဟဲအဲၣ်ဘၣ်အဝဲသ့ၣ် ကီၢ်ကၠီၣ်တဲၣ်မုၢ်လၢ်သးခု ပှၤလဲၤကွဲးလီၤဆဲးလီၤလံာ်အုၣ်သးပျးလီၤဝဲဒၣ်လၢ media ပူၤန့ၣ် ဒီဒူၣ်ဒီထၢ မ်အံၤ ပိာ်ခွါတကိး ပိာ်ခွါပအဲၣ်လိာ်သး ပမံဃုာ်လိာ်သးအံၤ ပထီၣ်ပှၢ်သ့မ့ၢ်န့ၣ် ဘၣ်တၢ်သိၣ်တၢ်သီ, ပိာ်မုၣ်တကိးကိး ပိာ်မုၣ်ပမံဃုာ်လိာ်သးသ့မ့ၢ်န့ၣ် ပဘၣ်တၢ်သိၣ်တၢ်သီ သးခုဝဲမ့ၢ်တၢ်မၤနၢၤလၢအဝဲသ့ၣ်မုၢ်လၢ်ဝဲဒၣ်ဖးယံာ်လံ, တဲဝဲဒၣ်ဒ်န့ၣ်. က့ၤကွၢ်က့ၤလၢအမဲရကၤ, ယပဲာ်ထံနီၤဖး ထံကီၢ်ဒုးအိၣ်တဘျုးဘ့ၣ် ဘၣ်ဆၣ်နာ်က့န့ၣ် ယကမၤကီၢ်ကၠီၣ်တဲၣ် ဒီးအမဲရကၤလီၤ တၢ်ဝဲဒၣ်ပအိၣ်ကီၢ်ကၠီၣ်တဲၣ်ဒီး ကီၢ်အမဲရကၤန့ၣ် ပှၤ မုၣ်ကီးကိးမုၣ် ခွါကီးကိးခွါဒိၣ်န့ၣ် အိၣ်ဒီးတၢ်သူၣ်ဟ့သးဟ့ တၢ်သးတမုာ်ဘၣ် ဘၣ်မတၤဒုလဲၣ်, လၢကထီၣ်ပှၢ်ဝဲဒၣ်တၢ်ကၠီမကၢၤအဂ့ၢ်န့ၣ်တန့ၢ်ဘၣ်, Donald Trump ပံးဝဲဆွံကလါဒီး ထုးလီၤတဲာ်ဝဲထံကီၢ်တၢ်ဘျၢဒီး ဒုးအိၣ်ထီၣ်ဝဲတသ့ဘၣ်. မ့မ့ၢ်လံန့ၣ် ကဘၣ်မ့ၢ်လံ, မ့မ့ၢ်လံန့ၣ် အဆိကဘၣ်မ့ၢ်ထံၣ်, လံဒီးထံၣ်လီၤ. Donald Trump တဲဝဲဒ်န့ၣ်, နာ်က့ဒီးအတတဲဝဲပတီၢ်တုၤန့ၣ်ဘၣ်မး, ယတဲအစ့ၢ်ထီၣ်ဒီပုၢ်ဝဲၢ်နီၤ, ယတဲစ့ၢ်ထီၣ်ဘျီဒီး ကအါထီၣ်ဝဲတစဲးတမဲာ် လံဒီးထံၣ်န့ၣ် အကူလီၤသးလီၤ. Trump ကွၢ်ဝဲဒၣ်န့ၣ် တအဲၣ်ဝဲဘၣ်, မၤလီၤတဲာ်ကွံာ်ဝဲဒၣ် တဟ့ၣ်တၢ်ခွဲးတၢ်ယာ်ဘၣ်. ဘၣ်မတၤဒုလဲၣ် တၢ်သူၣ်ထီၣ်ဝဲဒၣ်ချံသၣ်စၢၤသွဲၣ် လၢအသီတန့ၢ်ဘၣ်, အိၣ်ဒၣ်နကဘၣ်လဲၤဟံးလုၢ်ပှၤဖိ, နဒၢတသ့ဘၣ် တၢ်နပိာ်ခွါ နကဒၢဒ်လဲၣ်. မ့မ့ၢ်ပိာ်မုၣ်နသ့ဒံး, လဲၤဟံးန့ၢ်ပိာ်ခွါ အတၢ် ထံတၢ်နိလၢကသံၣ်သရၣ်မၤပာ်ဝဲန့ၣ် ဆဲးလီၤလၢပိာ်မုၣ်အဒၢလီၢ်ပူၤ, အဝဲဒၣ် အလီၢ်အကျဲဒၣ်ဝဲန့ၣ် အဒၢထီၣ်သ့, မါတဂၤဝၤတဂၤနာ်က့ အိၣ်ဖျဲၣ်လီၤဖိသ့, ပိာ်မုၣ်ကကိးပိာ်မုၣ်, ပိာ်ခွါကကိးပိာ်ခွါန့ၣ် တန့ၢ်ဘၣ်လ့ၤတက့ၤဒီပုၢ်ဝဲၢ်, နီတသ့ဘၣ်. မ့ၢ်ပဲာ်ထံနီၤဖးအါထီၣ်န့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ် အပှၤလၢ အကၠီမကၢၤလိာ်သးသ့ၣ်တဖၣ်န့ၣ် သးခု အမဲရကၤသးအုး, မ့ၢ်ဝဲထံကီၢ်တဘ့ၣ်လၢစးထီၣ်တၢ်ဂ့ၢ်တၢ်ကျိၤ ဟ့ၣ်တၢ်ခွဲးတၢ်ယာ်ဆိကတၢၢ်လၢ ဟီၣ်ခိၣ်တဘ့ၣ်အချၢဃံန့ၣ် ကီၢ်အမဲရကၤ လၢညါပှၤမၤရၣ်, ပှၤတတဲဘၣ် ပှၤတမၤပာ်ဖျါ ဘၣ်ဆၣ် တၢ်အဒိအတဲာ်အိၣ်ဝဲဒၣ်လၢကီၢ်အမဲရကၤ, ဒီးမုၢ်မဆါတနံၤညါ တၢ်တထံၣ်ဃုာ်လၢၤဘၣ်ဒီးတၢ်ပတုာ်ကွံာ်ဝဲ, တၢ်ကြီဝဲဒၣ် တၢ်ကၠီမကၢၤ, ပကကိးမးလၢတၢ်ကၠီမကၢၤနီၤ, ကီၢ်အမဲရကၤ ဘၣ်မနုၤလဲၣ် အလဲၤဝဲအနံၣ်ယံာ်အလါယံာ်လံထံၣ်ဝဲဒၣ် တၢ်အဂ့ၤလၢတၢ်ကၠီမကၢၤဖီခိၣ်န့ၣ် အကဲဘျုးကဲဖှိၣ်ဒုးကအိၣ်ဘၣ်ဖုးမး နာ်က့ခီလၢ ကညီဖိ ပှၤကညီအက့ၢ်အဂီၤဒီးအစ့သ့ၣ်တဖၣ်အကျါန့ၣ် တၢ်ဂ့ၤတအိၣ်ဝဲဒၣ်ဘၣ်န့ၣ်လီၤ. ကဲထီၣ်ဝဲတၢ်ဆူ ကဲထီၣ်ဝဲဒၣ်တၢ်ဆါ တၢ်တဂ့ၤတၢ်တဘၣ်ဘၣ် ကုာ်ထီၣ်ဝဲတကးဒံးဘၣ် မ့ၢ်တၢ်လၢအကမၣ်ဝဲဒၣ် လံဒီးထ့ၣ်အတၢ်ပနီၣ်, ဒီပုၢ်ဝဲၢ်သ့ၣ် မ့ၢ်ဆူၣ်တလၢဘၣ်ဃ့ဝံသးစူၤ ယဲယတဲဒၣ်စ့ၢ်ထီၣ်, စ့မ့ၢ်ထီၣ်ဘျီ ယတဲဒ်သိး ယကစၢ် style ဒၣ်ဝဲလဲၣ်, အမ့ၢ်ဝဲဒၣ် မ့ၢ်ကၠီဒံၣ်နိအ style သးထီၣ်ဒီးသးထီၣ်တလိၣ်ဘၣ် comment တၢ်ဖီလာ် တၢ်ဂ့ၢ်အိၣ်ခံခါလီၤ. ယ debate ယကနီၢ်ကစၢ်တဂၤလီၤ. ယၤ ဒီး ယၤက့လီၤ. ခံကပၤနီၤ စုစ့ၣ်ဒီးစုထွဲ debate လိာ်သးယါန့ၣ် နဘၣ်ဃ့ဝံသးစူၤ ဒီပုၢ်ဝဲၢ်လၢအအိၣ်ဒီးတၢ်ထံၣ်ဒီးအအိၣ်ဒီးအသးလၢ အဝဲဒၣ် လီၤမုၢ်ခွါလီၤပိာ်ခွါဒူၣ်န့ၣ် ဃ့ဝံသးစူၤသု တမ့ၢ်ယတဲနသုသ့ၣ်တဖၣ်ဘၣ်နီၤ, ယပဲာ်ထံနီၤဖး วิเคราะห์ ထိၣ်သတြီၤဘၣ်ဃးလၢကီၢ်ကၠီၣ်တဲၣ်တနံၤညါအံၤဒီး ကီၢ်အမဲရကၤတနံၤညါအံၤ အကၢ်န့ၣ်လီၤနီၤ. အခီပညီ ကီၢ်ကၠီၣ်တဲၣ်န့ၣ် ပီ ဒိးန့ၢ်ဘၣ်တၢ်ခွဲးတၢ်ယာ် ပီခါထီၣ်ဝဲအခီၣ်လၢဃီသွါဆူတၢ်လၢတၢ်ပှဲၤတဘိလၢ တၢ်ကၠီမကၢၤ တကမၣ်ထံကီၢ်အတၢ်ဘျၢဘၣ်. ဘၣ်ဆၣ်သနာ်က့ ကီၢ်အမဲရကၤန့ၣ် အလဲၤဝဲယံာ်လံအဃိန့ၣ် သ့ၣ်ညါဝဲလၢတမ့ၢ်တၢ်ဂ့ၤတၢ်ဝါအကျဲဘၣ်ဒီး ပံးကဒါက့ၤဝဲဒၣ် ကန့ၣ် အံၤ တၢ်ကစီၣ်တဲဝဲအီၤ တမ့ၢ်ယတဲဘၣ် ယဟဲပဲာ်ထံနီၤဖးခီလီၤလီၤ. နမ့ၢ်သးထီၣ် နမ့ၢ်အဲၣ်ဒိးဒူ လဲၤဒူ Donald Trump န့ၣ်, နမ့ၢ်သးခုဒီး လဲၤဒူဝဲဒၣ် ก้าวไกล พรรคประชาชน န့ၣ်, နမ့ၢ်သးခုဒီးအီၣ်မကြၢး နမ့ၢ်သးတမုာ်ဘၣ်ဒီးဒူအီၤန့ၣ် တဘၣ်ဃးယၤဘၣ်. ယဟဲပဲာ်ထံနီၤဖးတၢ်လီၤ. အကတၢၢ်န့ၣ် အဲၣ်ဒိးတဲယဲမး, အကတၢၢ်န့ၣ် အဲၣ်ဒိးတဲယဲ, တၢ်လၢ ပှၤ ဘၣ်မုာ်ဒီးကဘၣ်ကဲမုာ် ဘၣ်ခွါဒီးကဘၣ်ကဲခွါတခါန့ၣ် အအိၣ်လၢတၢ်အိၣ်သးဖီခိၣ်ဒီပုၢ်ဝဲၢ်နီၤ, အိၣ်လၢတၢ်အိၣ်သးဖီခိၣ် สภาพแวดล้อม ယိၤတဲဝဲနီၤ, နမ့ၢ်အိၣ်လၢနထံၣ်ပှၤမုၣ်ခွါမ့ၢ်အါဒီး နဖိဒီး အိၣ်ဖျဲၣ်ထီၣ်ကအဲၣ်ဒိးမုၣ်ခွါဒ်သိးတကိး, နမ့မ့ၢ်ပိာ်ခွါ, ပိာ်မုၣ်အဲၣ်ဒိးကဲပိာ်ခွါသ့ၣ်တဖၣ် နအိၣ်လၢတၢ်လီၢ်တၢ်ကျဲဝဲန့ၣ် နကမၤနသးကါန့ၣ် အကအိၣ်ဝဲဒၣ်ဒီဒူၣ်, နမ့ၢ်ထံၣ်ဘၣ်ပှၤဒ်န့ၣ်တဖု, ဒီးတၢ်တူၢ်ဘၣ်တၢ်လဲၤခီဖျိ မ့ၢ်တၢ်လၢအရ့ဒိၣ်လၢကဆီတလဲနၤစ့ၢ်ကီး, လၢာ်ဃုာ်ဒီးနတၢ်ဆိကမိၣ် ခဲလၢာ်န့ၣ်လီၤ. ယတဲလၢအကျၢၤတတဲခဲလၢာ်ဘၣ်, မ့ၢ်လီၤလၢကၠီၣ်တဲၣ်ကဝဲ รายละเอียด န့ၣ် တခါဝံၤတခါန့ၣ် တဲတလၢာ်လၢၤဘၣ်ဟါညါ, သုကွၢ်တကဲက့ၢ်ဘၣ်. အဝဲဒၣ်န့ၣ်မ့ၢ်ဝဲ တၢ်ဂ့ၢ်တခါလၢယအဲၣ်ဒိးပာ်ဖျါထီၣ်ဂုာ်ဒီပုၢ်ဝဲၢ်ကညီဖိသ့ၣ်တဖၣ်, တၢ်လီၤဆီလၢပှၤကၠီညါဝဲတကးဒံးဘၣ်, ပှၤအီၣ်ပှဲၤမုၢ်လၢ်သးခုဝဲလၢကီၢ်ကၠီၣ်တဲၣ်ပူၤ လၢတၢ်ခွဲးတၢ်ယာ်န့ၣ်လံ, တၢ်ကၠီမကၢၤအတၢ်အဲၣ်လိာ်သးန့ၣ် ဘၣ်ဝဲဒၣ်ကီၢ်ကၠီၣ်တဲၣ် အထံကီၢ်တၢ်သိၣ်တၢ်သီတၢ်ဘျၢကကၠီဒီမတၤတဂၤမ့ၢ်ဟဲမၤဟူးတန့ၢ်ဘၣ်. အမဲရကၤခီန့ၣ် ထုးဟးဂီၤကွံာ်ဝဲ တအဲၣ်ဒိးလၢၤဘၣ် တမ့ၢ်တၢ်လၢအဂ့ၤလၢအဘၣ်ဘၣ်. ခီမ့ၢ်စၢၤတကိးနီၤ တဲလၢမဟါတခါလံ တၢ်လၢတၢ်ထူတ့လီၤယွၤပာ်လီၤဝဲဒၣ်န့ၣ် တမ့ၢ်ထဲလၢ ပှၤကညီဘၣ်မး တမ့ၢ်ထဲလၢ ပှၤဒူလၢခိၣ်ဖိဘၣ်. ဒီးဆၣ်ဖိကီၢ်ဖိကိးကလုာ်ဒဲး လၢဃုာ်ဒီးတၢ်အမုၢ်အဘိန့ၣ် ထူဒိၣ်ယွၤဒိၣ်တ့လီၤပာ်လီၤဝဲ နလူၢ်ခ့မုၢ် နထံလူၤမုၢ် နတၢ်ဖိတၢ်လံၤခဲလၢာ် နသ့ၣ်ထူၣ်န့ၣ် အအိၣ်ဒီးအမိၢ်ဒီးအဖါ အဖါန့ၣ် အတသၣ်ထီၣ်ဘၣ် ဒီပုၢ်ဝဲၢ်သ့ၣ်, အမိၢ်န့ၣ် အသၣ်ထီၣ် အဖါန့ၣ် ဘၣ်ကၠီအီၤ, ဘၣ်ကၠီအီၤခီဖျိကလဲၣ် ဒ်သိးလၢ ကဒုမုၢ်မ့ၢ်ဂ့ၤ ကွဲမ့ၢ်ဂ့ၤ တၢ်ဖိဃၢ်မ့ၢ်ဂ့ၤ လဲၤဖီၣ်ဝဲဒၣ်အဖါတဘ့ၣ် အစုကဲဘူး လဲၤဖီၣ်က့ၤဝဲအမိၢ်အဖီတဖုဒီး စုကဲဘူးဘျီ ကဲထီၣ်ဝဲတၢ်ဘၣ်ကၠီလိာ်သး အဝဲဒၣ်န့ၣ် န့ဆၢၣ်အတၢ်ဘၣ်တ့လၢထူဒိၣ်ယွၤတီပာ်လီၤဝဲဒၣ် လၢဟီၣ်ခိၣ်ကဲထီၣ်သးသီသီခါ, မ့ၢ်ဆူၣ်တလၢဒီး ဝံသးစူၤ ပှၤဟီၣ်ခိၣ်ဖိနီၤ မၤဟးဂီၤထူဒိၣ်ယွၤတီ စုတၢ်ဘၣ်တ့မၤကဒံကဒါ, မ့ၢ်တဲအါလၢပှၤကဟဲဆိၣ်ယၤခဲကီၢ်ဘၣ် ပှၤက ဒူယၤခဲကီၢ်နီၤ, မၤတဘၣ်ဘၣ်. မၤသးကၠီၣ်တဲၣ်ကိးဝဲ action, ကလီၤဝါကိးဝဲ action အါတလၢစဲးဖိဧါ, ဘၣ်မတၤဒ်လဲၣ် တၢ်ဂ့ၢ်ခါအံၤ, ယအဲၣ်ဒိးပဲာ်ထံနီၤဖးဖးယံာ်ယတဲတသ့ဘၣ်, တၢ်မ့ၢ်တနံၤညါအံၤ တၢ်ကစီၣ်လီၤဆီအိၣ်ထီၣ်ဝဲဒၣ် မ့ၢ်တၢ်ဒ်န့ၣ်န့ၣ်လီၤ. အိၣ်ဆူၣ်အိၣ်ချ့ ဒီပုၢ်ဝဲၢ်သ့ၣ်လၢအမုၣ်ခွါ, ယတကိးအိၣ်, ယတကိးလၢအမုၣ်ခွါလၢအပိာ်မုၣ်ဒီး ကဲပိာ်ခွါ ပိာ်ခွါကဲပိာ်မုၣ်အိၣ်, တမ့ၢ်ယတဲနသုနီတဂၤဘၣ်, ယတဲ ဟဲဝံခီၣ်, ဟဲပဲာ်ထံနီၤဖးဒီး ထိၣ်သတြီၤ ကီၢ်ကၠီၣ်တဲၣ်ဒီး ကီၢ်အမဲရကၤလၢမုၢ်မဆါတနံၤညါအံၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ, တၢ်ဘျုး.